Hello ဟါလၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါမ့ၤထီၣ်ဝဲဒၣ် 1 သီလံ, 2022 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤ, ဒီးခဲအံၤန့ၣ် ပကပာ်ဖျါထီၣ်ဘၣ်ဃးဝဲဒၣ်လၢ Ukraine တၢ်အိၣ်သး, ဘၣ်ဃးဝဲဒၣ်လၢ Ukraine Russia တၢ်ဒုးဝဲအံၤန့ၣ်နီၤ, ပ follow ဝဲဒၣ်တၢ်ကစီၣ်သ့ၣ်တဖၣ်ဒီးတုၤလၢခဲအံၤန့ၣ် တၢ်ဒုးတၢ်ယၤဒၣ်ဝဲတဝံၤဒံးဘၣ်န့ၣ်လီၤ. ဒီးတၢ်ကစီၣ်တနံၤညါအံၤ လၢအဘူးကတၢၢ်လၢဘၣ်ဃးဝဲဒၣ်လၢ Ukraine တၢ်အိၣ်သးန့ၣ်နီၤ အဘူးကတၢၢ်န့ၣ်နီၤ, တနံၤညါအံၤဒၣ်ဝဲန့ၣ်နီၤ, Ukraine President Volodymyr Zelensky ဒၣ်ဝဲ အဝဲကတိၤသကိးတၢ်ဒီး ဟံၣ်ဝါနီၤ Speaker Nancy Pelosi ဒၣ်ဝဲ, ဒီး lawmakers လၢပှၤလၢအဝဲန့ၣ် powerful နီၤ, ပှၤလၢအအိၣ်ဒီးတၢ်စိကမီၤသ့ၣ်တဖၣ်လၢကီၢ်အမဲရကၤပူၤန့ၣ်, ဒီးတနံၣ်ညါ ဒ်န့ၣ်အသိး Nancy Pelosi ဒၣ်ဝဲန့ၣ် လဲၤဟးဝဲဒၣ်လၢ Ukraine လၢအနီၢ်ကစၢ်ဒၣ်ဝဲ, ဒီး Nancy Pelosi န့ၣ် မ့ၢ်မတၤလဲၣ်, Nancy Pelosi န့ၣ် ကဲဝဲဒၣ်နီၤ အမဲရကၤ အဝဲန့ၣ် Speaker နီၤ, အဝဲန့ၣ် Congress အဝဲန့ၣ် House Speaker နီၤ, ကဲဝဲဒၣ် ပှၤလၢအစိကမီၤဒိၣ်ကတၢၢ်ခံဂၤတဂၤလၢ အဝဲန့ၣ် ကီၢ်ခိၣ်တၢ ကီၢ်ခိၣ်ခံမ့ၢ်ဝံၤန့ၣ် House Speaker န့ၣ် အစိကမီၤဒိၣ်ကတၢၢ်လီၤ. အဃိသတးန့ၣ် ယကပာ်ဖျါထီၣ်န့ၢ်ဝဲဒၣ်သု video ဒီးပကထံၣ်ဘၣ်ဝဲဒၣ် Nancy Pelosi လၢအကၤဒၣ်ဆ့ကၤဖီၣ်ဖီၣ်တဂၤန့ၣ် ဒီးပာ်ဃုာ်ဝဲဒၣ်ဒီး ခိၣ်နၢ်အဂၤသ့ၣ်တဖၣ် နထံၣ်လီၤဝဲဒၣ် Governor of Massachusetts. Nice to meet you. Ukraine အကီၢ်ခိၣ် Thank you very much. You're here. President, good to see you again. Yes. You're welcome. Hi, Mr. President. Jason Crow from Colorado. Nice to meet you. Adam Schiff from California. You're very welcome. Honored to meet you. But we didn't think. Я вам вдячний за, по-перше, за цей сигнал, сигнал потужної підтримки України, потужної підтримки Сполучених Штатів, народу Сполучених Штатів, Конгресу і двопалатної підтримки, і двопартійної. Цей сигнал високого ဒီးမ့ၢ်တၢ်ခါအံၤဒ်နဖးပျဲၢ် translate တဘၣ်ဘၣ်, နာ်က့သ့ၣ်န့ၣ် ပာ်ဖျါထီၣ်ဝဲဒၣ်လၢ US House Speaker Nancy Pelosi ဃုဝဲဒၣ်ဒီး delegation စံးတၢ်န့ၣ် congressional delegation, Congress ခိၣ်နၢ်သ့ၣ်တဖၣ်န့ၣ် လဲၤထံၣ်လိာ်ဝဲဒၣ် President Volodymyr Zelensky လၢ Kyiv န့ၣ်လီၤ. ဒီး Nancy Pelosi ဒၣ်ဝဲကွဲးဝဲဒၣ်လၢ Twitter ပူၤ တဲဝဲဒၣ်လၢ မ့ၢ်ဝဲဒၣ်တၢ်လၢ ပကတဲတၢ်လၢ honorable နီၤ လၢလဲၤထံၣ်လိာ်ဘၣ်ဝဲဒၣ် Zelensky လၢအမ့ၢ်ဝဲဒၣ် Ukraine President မ့ၢ်ဝံၤန့ၣ် အဝဲတဲပျးဝဲဒၣ်အီၤလၢနီၤ ပဟဲဝဲဒၣ်လၢပကပာ်ဖျါထီၣ်ဝဲဒၣ်လၢနီၤ ပပာ်လုၢ်ပာ်ပှ့ၤဝဲဒၣ် နတၢ်သူၣ်ဒူသးဒူ လၢနတၢ်ဆၢထၢၣ်ဒၣ်ဒူဒူလၢထီဒါက့ၤဝဲဒၣ် Russia ဒီးဖဲန့ၣ်န့ၣ် Nancy Pelosi အၢၣ်လီၤစ့ၢ်ကီးဝဲဒၣ်လၢနီၤ တဲဒၣ်လၢပဝဲအမဲရကၤသ့ၣ်တဖၣ်န့ၣ် ပကအိၣ်ဝဲဒၣ်ဒီး သုစံးတၢ်န့ၣ် ပှၤ Ukraine ဖိသ့ၣ်တဖၣ်ဒီး Ukraine ပဒိၣ်သ့ၣ်တဖၣ် တုၤလၢတၢ်မၤဒၣ်ဝဲဝံၤဝဲတစုနီၤ တဲဒၣ်လၢနီၤ ပဟဲအိၣ်ကိးဝဲဒၣ်လၢပကပာ်ဖျါထီၣ်ဝဲဒၣ်လၢနီၤ ပစံးဘျုးဘၣ်နၤလၢနတၢ်ဒုးဝဲဒၣ်လၢတၢ်သဘျ့အဂီၢ် ဒီးပမ့ၢ်စ့ၢ်ကီးဝဲဒၣ်ပှၤလၢအဆိကတၢၢ်လၢကမၤစၢၤဝဲဒၣ်လၢတၢ်ဒုးဝဲအံၤ ဒီးပအၢၣ်လီၤဝဲဒၣ်လၢပကမၤစၢၤဝဲဒၣ်သုတုၤဝဲဒၣ်လၢတၢ်မၤဝံၤတစုန့ၣ်လီၤ. အဝဲန့ၣ် Nancy Pelosi ဒၣ်ဝဲပာ်ဖျါထီၣ်ဝဲဒၣ်ဒ်န့ၣ် ဒ်န့ၣ်အသိးန့ၣ် တၢ်ကစီၣ်လၢ Ukraine ပာ်ဖျါထီၣ်စ့ၢ်ကီးဝဲဒၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢ Russia အသုးသ့ၣ်တဖၣ် မၤန့ၢ်ဝဲဒၣ် Kherson ဝ့ၢ် ဝ့ၢ်လၢအမံၤမ့ၢ်ဒၣ် Kherson ဒၣ်ဝဲလၢလါမၤရှးအပူၤန့ၣ် Russia သုးသ့ၣ်တဖၣ်န့ၣ် မၤန့ၢ်ဝဲဒၣ် Kherson ဝ့ၢ်ဝဲန့ၣ် ဒီးဝ့ၢ်ဝဲန့ၣ်န့ၣ် ခဲခဲအံၤန့ၣ် Russia သ့ၣ်တဖၣ်န့ၣ် ကဒုးအိၣ်ထီၣ်ဝဲဒၣ် ပဒိၣ်လၢဝ့ၢ်ဝဲန့ၣ် အဃိသတးန့ၣ် Russia သ့ၣ်တဖၣ်န့ၣ် control ဝဲဒၣ် Crimea တၢ်လီၢ် မ့ၢ်ဝံၤန့ၣ် control ဝဲဒၣ် Kherson ဝ့ၢ် ဒီးခဲအံၤန့ၣ် လၢ Mariupol ဝ့ၢ်စ့ၢ်ကီးန့ၣ် ဟးဂူာ်ဟးဂီၤဝဲဒၣ်ဒီတဖျၢၣ် ဒီး video လၢသုထံၣ်ဝဲအံၤန့ၣ် မ့ၢ်ဝဲဒၣ် ဝ့ၢ် Mariupol လၢ Russia ဒၣ်ဝဲန့ၣ် ခးလီၤဝဲဒၣ်မျိာ်သၣ်သ့ၣ်တဖၣ်လၢ တဘျုးလၢ်အတီၢ်ပူၤညါ ဒီးတနံၤညါအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ UN ဒၣ်ဝဲန့ၣ် ကျဲးစၢးမၤစၢၤဝဲဒၣ်လၢ ဆှၢခီဖျိထီၣ်ကွံာ်ဝဲဒၣ် ပှၤလၢအအိၣ်ဝဲဒၣ်လၢ ဝ့ၢ် Mariupol ဖဲန့ၣ် ပှၤလၢအအိၣ်ဝဲဒၣ်လၢဝ့ၢ် Mariupol ဖဲန့ၣ် ဒီးတဲဝဲဒၣ်အဝဲဆှၢခီဖျိထီၣ်ဝဲဒၣ်ပှၤန့ၣ် ကအိၣ်ဝဲဒၣ်လၢ ပကတဲတၢ်လဲၣ် အကထိ 10000 ဘျဲၣ်ဖဲန့ၣ် ဒီး ဖဲလၢအဝဲသ့ၣ်ဆၢကီၢ်ဖျိထီၣ်ဝဲဒၣ်ပှၤန့ၣ် ပတုာ်ဝဲဒၣ်တစိၢ်ဖိန့ၣ်နီၤ Russia သ့ၣ်တဖၣ်စးထီၣ်ခးလီၤကဒီးဝဲဒၣ်မျိာ်သၣ်သ့ၣ်တဖၣ်လံနီၤ. ပှၤကမျၢၢ်သ့ၣ်တဖၣ်လၢအအိၣ်ခူသူၣ်ဝဲဒၣ်လၢ တိၢ်ထါစဲးဖီကဟၣ်တၢ်မၤလီၢ်နီၤ သုထံၣ်ဘၣ်ဝဲဒၣ်ဖဲန့ၣ်လၢပျိၢ်ဖးထီဝဲန့ၣ်နီၤ တိၢ်ထါစဲးဖီကဟၣ်တၢ်မၤလီၢ်ဖဲန့ၣ်ဒၣ်ဝဲန့ၣ် အိၣ်ဝဲဒၣ်ဒီး ပှၤကမျၢၢ်န့ၣ်အဂၤ 3000 ထဲန့ၣ် ဒီး Ukraine အသုးဖိန့ၣ် အိၣ်ဝဲဒၣ်ဖဲန့ၣ်အဂၤ 1000 ဃၣ်ဃၣ် ဒီး Russia သ့ၣ်တဖၣ်မၤဟးဂီၤဝဲဒၣ်ဝ့ၢ်ဒီတဖျၢၣ်ညါ ဒ်သုထံၣ်ဝဲဒၣ် video ဝဲအသိးနီၤ မ့ၢ်တၢ်လီၤသးဘၣ်ဒိဒိၣ်မး. ဝ့ၢ်တဖျၢၣ်ဝဲအံၤန့ၣ်နီၤ ပှၤအိၣ်ဝဲဒၣ်လၢအကလီၢ်သ့ၣ်တဖၣ်န့ၣ် အဝဲသ့ၣ်ဘၣ်ဃ့ၢ်ထီၣ်ကွံာ်ဝဲဒၣ် ပှၤအိၣ်ဝဲဒၣ်လွံၢ်ကလီၢ်ဃၣ်ဃၣ်ညါန့ၣ်နီၤ ဘၣ်ဃ့ၢ်ထီၣ်ကွံာ်ဝဲဒၣ် ခဲအံၤန့ၣ် ပှၤအိၣ်တ့ၢ်ဝဲဒၣ်စှၤလီၤ ဘၣ်မ့ၢ်လၢအကထိသ့ၣ်ထဲန့ၣ်လီၤ. ပှၤအဂၤ 5000 ဃၣ်ဃၣ်စ့ၢ်ကီးန့ၣ် Russia တဝဲန့ၣ် ဆှၢထီၣ်န့ၢ်ဆူၣ်ဝဲဒၣ်လၢ Russia အထံကီၢ်ပူၤ ဒီးတနံၤညါအံၤန့ၣ် UN တဝဲန့ၣ် ကျဲးစၢးဝဲဒၣ်လၢကထုးထီၣ်ကွံာ်ဝဲဒၣ် ပှၤကမျၢၢ်လၢအအိၣ်ခူသူၣ်ဝဲဒၣ်လၢ တိၢ်ထါစဲးဖီကဟၣ်တၢ်မၤလီၢ်ဖဲန့ၣ် ဒီးမၤစၢၤဝဲဒၣ်ဟးထီၣ်န့ၢ်ဒၣ် 1300 ဃၣ်ဃၣ်ထဲန့ၣ်လီၤ. ဒီးပှၤကမျၢၢ်လၢအအိၣ်တ့ၢ်ဒံးဝဲဒၣ်လၢခူပူၤဝ့ၢ်ပူၤဖဲန့ၣ် အိၣ်ဝဲဒၣ်လၢတၢ်ဒုးတၢ်ယၤ ကျိချံပှၤသးအကျါန့ၣ်လီၤ. ဒီးအဝဲန့ၣ် video တခါန့ၣ် ပာ်ဖျါထီၣ်ဝဲဒၣ်လၢ သ့ၣ်တဖၣ် သုထံၣ်ဝဲဒၣ် ပှၤဆှၢပူၤဖျဲးထီၣ်ကွံာ်ဝဲဒၣ် ပှၤကမျၢၢ်လၢအအိၣ်ကတံာ်ထီဃာ်ဝဲဒၣ်လၢ ဝ့ၢ် Mariupol လၢတၢ်ဒုးတၢ်ယၤ မျိာ်သၣ်သ့ၣ်တဖၣ်အပူၤနီၤ အဝဲသ့ၣ်တဖၣ်န့ၣ်နီၤ ဟးထီၣ်ဝဲဒၣ်နီၤ မ့ၢ်ဝဲဒၣ်တၢ်လီၤသးအုးဒိၣ်မး. ဒီးဖဲအံၤန့ၣ် တၢ်ကစီၣ်န့ၣ် ပထံၣ်စ့ၢ်ကီးဝဲဒၣ်လၢ ထံကီၢ်လၢအမ့ၢ်ဝဲဒၣ် France နီၤ ကီၢ် France စ့ၢ်ကီးန့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်လၢ ခဲအံၤန့ၣ် အဝဲသ့ၣ်ကျဲးစၢးဝဲဒၣ်လၢ ကပတုာ်ကွံာ်ဝဲဒၣ် တၢ်စိာ်ခီနုာ်ဝဲဒၣ် ရ့ၣ်နီၣ်သိလၢ Russia ထံကီၢ်ပူၤ ဒီးဆူမဲာ်ညါတလါခံလါဃၣ်ဃၣ်န့ၣ် အဝဲသ့ၣ်မၤဝဲဒၣ်ကန့ၢ်လၢကဒီးတဲာ်ကွံာ်ဝဲဒၣ် တၢ်ပှ့ၤဝဲဒၣ် ရ့ၣ်နီၣ်သိသ့ၣ်တဖၣ်လၢ Russia အအိၣ် တၢ်ဝဲန့ၣ်ကမၤဘၣ်ဒိဝဲဒၣ် Russia သ့ၣ်တဖၣ်အမုၢ်ကျိၤဝဲၤကွာ်ဖးဒိၣ်ညါန့ၣ်လီၤ. ဒီးတနံၤညါအံၤန့ၣ် CNN report ထီၣ်စ့ၢ်ကီးဝဲဒၣ်လၢပှၤကမျၢၢ် 46 ဂၤဒၣ်ဝဲ လၢအအိၣ်ဝဲဒၣ်လၢ steel plant လၢ Mariupol ဖဲန့ၣ်န့ၣ် ဘၣ်တၢ်စိာ်ပူၤဖျဲးထီၣ်စ့ၢ်ကီးဝဲဒၣ်အီၤ, ဒီး New York Times report စ့ၢ်ကီးဝဲဒၣ်လၢ internet သ့ၣ်မ့ၢ်ဂ့ၤ, internet မ့ၢ်ဂ့ၤ, ဒီး Wi-Fi မ့ၢ်ဂ့ၤနီၤ, internet service သ့ၣ်တဖၣ်မ့ၢ်ဂ့ၤ လၢ Russia occupy ဝဲဒၣ်တၢ်လီၢ်လၢ Kherson ဝဲဖဲန့ၣ်န့ၣ်နီၤ internet တအိၣ်ဘၣ်နီၤ, အဝဲသ့ၣ်ပတုာ်ဝဲဒၣ် internet သ့ၣ်တဖၣ်, ဒီးခဲအံၤန့ၣ် ကျဲးစၢးဒုးအိၣ်ထီၣ်ဒၣ်ပဒိၣ်လၢ Kherson ဝ့ၢ်ဖဲန့ၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး CNN ပာ်ဖျါထီၣ်စ့ၢ်ကီးဝဲဒၣ်လၢ Ukraine သုး report ထီၣ်ဝဲဒၣ်လၢ Russia သ့ၣ်တဖၣ်န့ၣ် ပညိၣ်ဝဲဒၣ် Ukraine အတၢ်စုကဝဲၤအလီၢ် လၢမုၢ်ထီၣ်တက့န့ၣ် ဒီးခးလီၤဝဲဒၣ် artillery မျိာ်သၣ်သ့ၣ်တဖၣ် စူၤလီၤဝဲဒၣ်ဒ်မူခိၣ်ထံးအသိးန့ၣ်လီၤ. ဒ်န့ၣ်အသိး Washington Post ဒၣ်ဝဲ report ထီၣ်ဝဲဒၣ်လၢ Sweden တဲဝဲဒၣ်လၢ Russia ဒၣ်ဝဲန့ၣ် Russia အကဘီယူၤသ့ၣ်တဖၣ်န့ၣ် မၤဟးဂီၤဝဲဒၣ်ထံကီၢ်နီၤ air space တၢ်သိၣ်တၢ်သီတၢ်ဘျၢ, ဒီးအဝဲသ့ၣ်တဲဒၣ်လၢ ပှၤ Russia သ့ၣ်တဖၣ်အတၢ်ဖံးတၢ်မၤန့ၣ်နီၤ မ့ၢ်ဝဲဒၣ်တၢ်မၤဘၣ်ဒိဝဲဒၣ်ပှၤကမျၢၢ်တၢ်ခွဲးတၢ်ယာ် ဒီးမၤဘၣ်ဒိဝဲဒၣ်ထံကီၢ်အတၢ်သိၣ်တၢ်သီတၢ်ဘျၢန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢပသ့ၣ်ညါသ့ၣ်တဖၣ်လၢ ဘၣ်ဃးဝဲဒၣ်လၢ Ukraine တၢ်အိၣ်သးန့ၣ်လီၤ. တုၤလၢခဲခဲအံၤန့ၣ် တၢ်ဒုးတၢ်ယၤန့ၣ် အိၣ်ဒံးဒၣ်လီၤ. ကိးမုၢ်နံၤဒဲးဃၣ်ဃၣ်ဒၣ်ဝဲန့ၣ် Russia ဒၣ်ဝဲန့ၣ် ခးလီၤဝဲဒၣ်ကျိချံပှၢ်သၣ်သ့ၣ်တဖၣ် မျိာ်သၣ်သ့ၣ်တဖၣ် ဒီး လီၤဆီဒၣ်တၢ်လၢ Ukraine မုၢ်ထီၣ်တပၤန့ၣ် ဒီးမုၢ်ထီၣ်လၢကလံၤထံးတပၤန့ၣ် အဝဲသ့ၣ်ပညိၣ်ဝဲဒၣ် အဝဲသ့ၣ်ဒွးဝဲဒၣ်လၢမ့ၢ်န့ၢ်ဘၣ်ဝဲဒၣ်လၢကလံၤထံးတပၤန့ၣ် ကညီဝဲဒၣ်လၢ ကနုာ်လီၤဝဲဒၣ်လၢ Ukraine ကီၢ်မိၢ်ပှၢ်လၢအမ့ၢ်ဝဲဒၣ်ဝ့ၢ်ခိၣ်အိၣ်တၢ်လီၢ်လၢတၢ်ခၢၣ်သးသ့ၣ်တဖၣ် လၢအပူၤကွံာ်န့ၣ် အဝဲသ့ၣ်ဟဲထီၣ်ဝဲဒၣ်လိၤလိၤလၢ Ukraine အဝ့ၢ်ခိၣ်ဘၣ်ဆၣ်ဒီး ထီၣ်ဝဲဒၣ်တန့ၢ်ဘၣ်. Ukraine သုးသ့ၣ်တဖၣ်န့ၣ် ခီဆၢဒူဒူတကးဒံးဘၣ်န့ၣ် ထံဂုၤကီၢ်ဂၤသ့ၣ်တဖၣ်န့ၣ် လဲၤမၤစၢၤဝဲဒၣ် ဒီးအမဲရကၤမ့ၢ်ဂ့ၤ, ဒီးကီၢ်ယူရပၤဘီမုၢ်သ့ၣ်တဖၣ်ဆှၢလီၤတၢ်စုကဝဲၤလၢလီၤလိာ်ဝဲဒၣ်လၢစ့လၢအကကွဲၢ်သ့ၣ်တဖၣ်လၢအကယၤကယၤသ့ၣ်တဖၣ်လၢ Ukraine အအိၣ်အဃိသတးန့ၣ် တၢ်ဒုးတၢ်ယၤဝဲအံၤန့ၣ် အမဲာ်သးဆီတလဲက့ၤသး, Russia သ့ၣ်တဖၣ်န့ၣ် က့ၤစိာ်လီၤက့ၤဝဲအလီၢ်ခံ က့ၤ plan ကဒါက့ၤဒၣ် ဒီးဟဲထီၣ်ဝဲဒၣ်လၢ Ukraine အကလံၤထံးတက့ၢ်န့ၣ်လီၤ. ဒီးခါဆူညါန့ၣ် ကစဲးပာ်ဖျါထီၣ်န့ၢ်သုဘၣ်ဃးဝဲဒၣ်လၢတၢ်ဒုးတၢ်ယၤလၢ Ukraine ဒီး Russia အဘၢၣ်စၢၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးတၢ်ယၤအဂ့ၢ် တၢ်ဘျုးဒိၣ်မးလၢသုဒိကနၣ်. လၢခံကတၢၢ်န့ၣ် မ့ၢ်ဝဲဒၣ် video လီၤနံၤသ့ၣ်တဖၣ် ပှၤလၢအဒိကွၢ်န့ၣ် အိၣ်ခိးကွၢ်ဝဲဒၣ်တက့ၢ်နီၤ. တၢ်ဘျုး တၢ်ဘျုးဒိၣ်မးလၢသုကွၢ်ဝဲဒၣ် videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe ဝဲဖီ